အိၣ်ဒီးတဒုဒီးတလၢပလၢပန့ၣ်ဒၣ် ပစီၤပၤတဂၤ ကလဲၤဃုတၢ်ဒိး လဲၤလူၤတၢ်ဒိးကွဲန့ၢ်အကုၢ်အခါလဲၤ လဲၤ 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 အပျဲၢ်မ့ၢ်ကတဲကသ့ၣ်နါအမးကန့ၣ်မး ကဲကုၢ်လဲၤလူၤ မ့ၢ်လူၤလူၤဒဲးန့ၣ်ဒၣ် တၢ်ဒိးမ့ၢ်ဃ့ တၢ်ဃီမ့ၢ်ဃ့ထီၣ်တဲလူၤ ခီဝဲဒၣ်တၢ်ဃီဒီးတၢ်ဃ့ထီၣ်ဘၣ်လၢအအိၣ် လူၤ လူၤလူၤဝဲဒၣ် တၢ်စံး စံးစံးစံး ကချုးချုး ကချုးချုးကဆဲးဝဲဒၣ်တၢ်လဲၤဒီး လဲၤလဲၤလဲၤလူၤမ့ၢ်ချ့ထီၣ်ချ့ထီၣ်န့ၣ် အတၢ်စံးချ့ထီၣ် စံးမ့ၢ်တချ့လၢၤဘၣ် မ့ၢ်နီၢ်လီၤနီၢ်လီၤဒီးအတၢ်နီၢ်လီၤ လူၤ လူၤလူၤ အပျဲၢ်သၢဂၤန့ၣ် လဲၤဖီအီၣ်ခံဆူန့ၣ် အပျဲၢ်ကူနး အပျဲၢ်တဂၤ လဲၤဒီး စီၤပၤတဂၤ အပျဲၢ်တဂၤလဲၤ လဲၤလဲၤဒီး တၢ်တချုးလၢ မံၤအတၢ်ဘှံးအသးမံနီၢ်ဝဲဒၣ် မ့ၢ်စီၤကူနးဂၤဒီး စီၤအံၤအလိၤ စီၤအံၤကလိၤကမီၤကဒၣ် စီၤစံၣ်ကတၢ်ထံၣ်တၢ်ဘှံးဒိၣ်မးလီၤ တၢ်လီၤဘှံးတၢ်လီၤတီၤစံၣ်ဂၤ စီၤသးမ့ၢ်ဝံၤကတဲက့ၤတၢ်လၢပျၢၤတဖျၢၣ်ကဒၣ် တၢ်မူခိၣ်ဖိန့ၣ်အိၣ်လၢ မူခိၣ်န့ၣ်နၢ်ဟူဒီးဝဲဒၣ် လၢတၢ်ကတဲတၢ်လၢပျၢၤ တၢ်မိၣ်နၢ်ဟူတၢ်လၢပျၢၤလၢကနၣ်ဝဲဒၣ် ဟဲလီၤဒီး အတမ့ၢ်အံၤမးဒီး စီၤပၤတဂၤအံၤ ခီခီခီတၢ်တတဲလၢပျၢၤလၢ စီၤပၤဂၤတဲကတဲကတၢ်လၢပျၢၤဒီး ဟဲကနၣ်တကနၣ်ယဒၣ် သးထီၣ်တၢ်ဆီၣ်ဝဲဒၣ် မ့ၢ်က့ၤလၢကျဲဒီးမ့ၢ် သ့ၣ်ဒဲးလီၤထဲဘၣ်အီၤနီၤ စီၤကူနးနၢ်ဟူဝဲဒၣ် အတဂၤန့ၣ်ကဒၣ်ဒီးမ့ၢ် တသံဒံးဘၣ်က့ၤမ့ၢ်တိၤကါန့ၢ်အဝဲတတိၤန့ၣ် အတဂၤဆိဒီး ဒီးတိၤကါန့ၢ်မ့ၢ်တသံဘၣ်က့ၤ နုၢ်မ့ၢ်ပတုာ်လီၤနီၤဒီးန့ၣ် ခံခီန့ၣ် အဝဲဒၣ်ဒီး ကိးနၢ်ဟူဒီးပန့ၣ် စီၤကူနးကနၣ်က့ၤဒီးက့ၤ မ့ၢ်သးမ့ၢ်တသံဒံးဘၣ်တဲဒီးက့ၤအီၤထံးမ့ၢ်အမၤကွံာ်ဖဲအထံးန့ၣ် အိၣ်ဒီးထါတဘိဝဲဒၣ် ပျဲတၢ်လီၢ်ဆဲးခီဆူသံဝဲဒၣ် အတဂၤတဲဒီး ဒီးမ့ၢ်တသံဘၣ်ဃိန့ၣ် မုၢ်နၤခီမုၢ်ဟုဖးဒိၣ်ဟဲသိဝဲနီၤ တဲဒၣ်ကီတလိၤဝဲ တဲဒၣ်ကတဲတၢ်လၢပျၢၤမံဒီး စီၤကူနးန့ၣ်က့ၤ က့ၤက့ၤတုၤသ့ၣ်ဒ့ဃ့တီဒီး ကဲကပၤက့ၤချ့ ကပၤက့ၤချ့ က့ၤက့ၤ ဆှၢဝဲတၢ်သ့ၣ်ဒ့လီၤဘၣ်က့ၤလီၤပရူၤ တဘၣ်အီၤလၢ တဲနၢ်ဟူန့ၣ် က့ၤဒီး က့ၤဒီးဝ့တိၤ ဝ့တိၤကက့ၤချ့ချ့ ကက့ၤချ့ကဒၣ် က့ၤက့ၤဆှၢဝဲတၢ်လၢပူၤကျါကိးတိၤကါခရါလီၤထဲ တဘၣ်အီၤ တလီၤထဲဘၣ် က့ၤဒီး က့ၤနုာ်လၢပတုာ်ပူၤ စီၤပၤက့ၤချ့ ကစၢ်ပၢ်ကစၢ်က့ၤချ့ ဆှၢဝဲဒၣ်တၢ်လၢပူၤကျါပတုာ်လီၤသးကရၤ ဘၣ်ထဲကပတုာ်တၢ်တဘၣ်အီၤလၢ က့ၤထီၣ်ဒီးဝဲက့ၤထီၣ်လၢမဲာ်ညါအမၤကွံာ်ဖဲအထံးတတၢၢ် ကလီၤကီၢ်ဆိဒၣ် ထးအိၣ်န့ၣ်တဘိတပှၢ်တၢၢ် ဆီလၢလါလါဃီ ကန့ၣ်ဒီးအိၣ်ဝဲဒၣ် ပန့ၣ်က့ၤလၢမုၢ်နၤခီ တမံဒၣ်ဝဲတၢ်မၤတၢ်က့ၤမ့ၢ်တၢ်မံဝဲဒၣ်မံမံ ဂုၢ်ဖးဒိၣ်တဘိဒီးဟဲသပှၢ်တၢၢ် တၢ်ဟဲအသူၣ် အတၢ်ဟဲထီၣ်တံၤတံၤဒီးလီၤထဲညါဝဲဒၣ် စီၤကူနးတၢ်တသံဒီး အသံဝဲဒၣ်အသွံၣ် ဆံးထီၣ်ဘၣ်လၢ မိၢ်ကစၢ်နိၣ် စီၤပၤမၤနိၣ် ကကွၢ်ဃ့ဝဲဒီးခွံတသ့ မၤဃ့တမံၤတသ့ ကးသ့လဲၣ်ဝဲဒၣ် တၢ်ကလၢသးတၢ်ကၠီဃ့ စီၤပၤမၤတဒၣ် လၢစီၤကူနးဂၤန့ၣ် အတၢ်ပျဲၢ်အနိၣ်မ့ၢ်မခီ လဲၤမၤသံဃ့အီၤ ပကလဲၤမၤသံ ပလဲၤထီၣ်တတီၤဒၣ် ခီလၢမုၢ်ဆ့လးပီၤဃီကန့ၣ် ကးဒီးကး တၢ်ကခံဒံး ကလဲၤမိၢ်ထီၣ်ပတုာ်တတီၤ ပလဲၤတြီသံအီၤ တဘၣ်တြီဒံးဘၣ် ခီလၢဂီၤခီမုၢ်ဆ့လးပီၤဃီကလဲၤတြီသံ က့ၤနုာ်က့ၤ က့ၤနုာ်က့ၤဒီးလဲၤတပၤဒ်န့ၣ် ပတုာ်သၢပၤန့ၣ် တဃ့ဒီးပတမ့ၢ်ဃ့တီဘၣ် စီၤပၤအံၤဂဲၤလိာ်နုာ် ကဒၣ်တၢ်ပျဲၢ်မၤနုၢ်တမ့ၢ်ကဒၣ်ပၢ်ကစၢ် နလဲၤတံၢ်နလဲၤလူၤအိၣ်တၢ်ဃီဒီးသးနလူၤနနီၣ်မဒ်ယဲၢ် နစံးနကတဲအၢတၢ်လၢပျၢၤနမ့ၢ်ကစံၣ်နလိၤ စံၣ်သီၣ်နလိၤ သီၣ်နချံခံ နတတဲလၢၤဘၣ် နမံမးဒီးမ့ၢ်ယဲၢ် မ့ၢ်ဒီး တၢ်မူခိၣ်ဝဲဟဲလီၤကနၣ်လီၤတၢ်လၢပျၢၤတနၢ်ဟူဝဲဘၣ်ကဒၣ်ဆိနၤ နက့ၤတုၤယကံနၢ်က့ၤမ့ၢ်ချ့က့ၤမ့ၢ်ချ့တုၤသ့ၣ်ဒ့ယဆွါနတၢ်သ့ၣ်ဒ့လီၤတၢ်ဘၣ်က့ၤနလီၤန့ၣ် မ့ၢ်ယဲၢ် မ့ၢ်ယဲၢ် နက့ၤဝ့တိၤဒီးဘၣ်ဝ့တိၤတၢ်တိၤကါချါယဆွါနၤလဲၤပူၤဖျါန့ၣ် တဘၣ်ထံနၤလီၤမ့ၢ်တကါန့ၣ် မ့ၢ် နက့ၤလၢတုၤပတုာ်ပူၤပတုာ်လီၤသးကရၤလံဆွါနၤပူၤဆွဲန့ၣ်မ့ၢ်ယဲၢ် မ့ၢ် တၢ်မံၤခီန့ၣ် တၢ်စီၤမူခိၣ်ဖိဆိဝဲဒၣ် ကဒၣ်နက့ၤ မ့ၢ်တသံဒံးဘၣ် မ့ၢ်ကစၢ်ဒိၣ်ဖဲန့ၣ်ထံတၢ်န့ၣ် မ့ၢ်အိၣ်ဒီးထးတဘိဆဲးခီဆူယၤန့ၣ် ဘီန့ၣ်တၢ်ဖးန့ၣ် ယထုးက့ၤနၤမုၢ် ယကဲဃုနၤယလီၤလီၤဃံနတၢ်န့ၣ် ထံနမ့ၢ်ယဲၢ်မး မ့ၢ် ထီထီဆဲးဘၣ် နမံၤလၢမုၢ်နၤခီကဒၣ် နမ့ၢ်တသံဒံးဘၣ်ကမၢ ဂုၢ်ဖးဒိၣ်ဟဲသူနၤ ယတမံၤန့ၣ်ဒၣ်ယခီန့ၣ် တုၤဂုၢ်ဖးဒိၣ်ဟဲသူယတလီထဲန့ၣ်ဘၣ်န့ၣ် အိၣ်တခိၣ်တခိၣ်န့ၣ် သွံၣ်ဒီးဆံးဘၣ်မိၢ်ကၢ်နိဒီး ယမၤတမံၤသ့ကးသ့ ယကလိပသးဟိးကဲဖိအဖိယ ကဲအိၣ်ကၢ်ဖိလ့လ့ဃ့နူကဲ ယန့ၣ်ဒီး တၢ်မ့ၢ်ဒီး မ့ၢ်ပတမၤသံလၢ အိၣ်က့ၤဒီးပန့ၣ်နီၤ ထုးဒီးပန့ၣ်